မ်သုဘၣ်မုာ်ထီဘိတက့ၢ်. တနံၤအံၤ ပကမၤလိသကိး တၢ်ကဲခိၣ်ကဲနၢ်ဒီးလံာ်စီဆှံ Leadership and the Bible လၢ J. Robert Clinton ကွဲးဝဲ, ဒီးပကမၤလိလံာ်ယၤကိာ်အံၤန့ၣ်လီၤ. အဆိပဃ့ယွၤတၢ်ဆိၣ်ဂ့ၤ. ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. ပကစၢ်သးဘိယ့ၣ်ၡူးခရံာ် အပျဲၢ်အဘီၣ်သ့ၣ်တဖၣ်အကျါ, ပှၤလၢအကွဲးတ့ၢ်တၢ် ဒီးပဘၣ်မၤလိက့ၤခိၣ်နၢ်အဂ့ၢ် လၢအဝဲသ့ၣ်တဖၣ်အတၢ်ကွဲးအပူၤ ဒီးပစံးဘျုးက့ၤနၤလီၤ. ခိၣ်နၢ်ကဘၣ်မ့ၢ်တၢ်ဒ်လဲၣ်, လၢတၢ်အဃိသတးဒီး ပဝဲပှၤခရံာ်ဖိ ပကဘၣ်မ့ၢ်တၢ်ဒ်လဲၣ်, ကစၢ်ကသိၣ်လိပှၤဆိၣ်ဂ့ၤက့ၤပှၤ, ပဃ့တၢ်နာ်ခဲလၢာ်လၢခရံာ်ကစၢ်မံၤအဃိလီၤ. ပၢ်ယွၤဧၢ, အၤမ့ၣ်. လံာ်ယၤကိာ် အဝဲပှၤကွဲးလံာ်န့ၣ်န့ၣ် မ့ၢ်ဒၣ်စီၤယၤကိာ် လၢအမ့ၢ်ဒၣ်ပကစၢ်သးဘိယ့ၣ်ၡူးခရံာ်အဒီပုၢ်ဝဲၢ်, ဒီပုၢ်ဝဲၢ်ဒိချၢန့ၣ်လီၤ. အဝဲန့ၣ်ကွဲးဒၣ်ဆူ Jewish Christian ပှၤယူဒၤခရံာ်ဖိသ့ၣ်တဖၣ်အအိၣ်လီၤ. အဝဲအံၤန့ၣ် အတၢ်ကွဲးအက့ၢ်အဂီၤန့ၣ်မ့ၢ်ဒၣ် တၢ်ကွဲးဟ့ၣ်ဂံၢ်ဟ့ၣ်ဘါက့ၤ ပှၤခရံာ်ဖိသ့ၣ်တဖၣ် လၢကိးမုၢ်နံၤဒဲးအတၢ်အိၣ်မူန့ၣ် ကဘၣ်အိၣ်မူဝဲဒ်လဲၣ်လီၤ. ပှၤခိၣ်နၢ် ကိးနံၤအတၢ်အိၣ်မူ ကဘၣ်အိၣ်မူဝဲဒ်လဲၣ်လီၤ. အဝဲအံၤန့ၣ်န့ၣ် အဆၢဒိၣ် 1 တၢ်ကွဲးအက့ၢ်အဂီၤ အဆၢဒိၣ် 1 န့ၣ်မ့ၢ်ဝဲဒၣ် true faith တၢ်လၢတၢ်နာ်အမ့ၢ်အတီန့ၣ် tested by temptation အဝဲအဆၢဒိၣ် 1 တၢ်လၢတၢ်အိၣ်မူတၢ်နာ်အမ့ၢ်အတီန့ၣ် ဘၣ်တၢ်လ့ပစီလၢ ဘၣ်တၢ်မၤကွၢ်လၢတၢ်လ့ပစီလီၤ. ခံခါတခါ အဆၢဒိၣ် 2 အံၤန့ၣ်န့ၣ် true faith manifested in wise living တၢ်နာ်အမ့ၢ်အတီန့ၣ် အိၣ်ဖျါထီၣ်ဝဲဒၣ်လၢ တၢ်အိၣ်မူလၢအိၣ်ဒီးတၢ်ကူၣ်သ့အံၤန့ၣ်လီၤ. အဆၢဒိၣ် 3 န့ၣ်န့ၣ် တၢ်နာ်အမ့ၢ်အတီန့ၣ်န့ၣ် လီၣ်ဖျါထီၣ်အသးလၢ တၢ်ကတိၤလၢအိၣ်ဒီးတၢ်ကူၣ်သ့လီၤ. Wise living ဒီးအဆၢဒိၣ် 3 န့ၣ် wise word အဆၢဒိၣ် 4 အံၤန့ၣ်န့ၣ် အဆၢဖိ 5 အဝဲအံၤန့ၣ် ပာ်ဖျါထီၣ်ဝဲဒၣ် true faith manifested in underlying motivations အခီပညီ တၢ်နာ်အမ့ၢ်အတီန့ၣ်န့ၣ် အဝဲသန့ၤထီၣ်အသးလၢ ပသးပူၤအတၢ်သူၣ်ဆူၣ်သးဂဲၤ အတၢ်အိၣ်အသးအံၤန့ၣ်လီၤ. အဆၢဒိၣ် 5 အဆၢဖိ 6 ပလၢ 16 အံၤန့ၣ်န့ၣ် ပာ်ဖျါထီၣ်ဝဲဒၣ်လၢ တၢ်နာ်အမ့ၢ်အတီန့ၣ်န့ၣ် လီၣ်ဖျါထီၣ်အသးလၢတၢ်ထုကဖၣ်အံၤန့ၣ်လီၤ. တၢ်ဂ့ၢ်မိၢ်ပှၢ်န့ၣ်မ့ၢ်ဝဲဒၣ် လံာ်စီဆှံတဘ့ၣ်အတၢ်ဂ့ၢ်မိၢ်ပှၢ်န့ၣ် အဝဲမ့ၢ်ဝဲဒၣ် Christian faith လီၤ. ခရံာ်ဖိအတၢ်စူၢ်တၢ်နာ် အဝဲန့ၣ်န့ၣ် အဝဲဘၣ်တၢ်မၤကွၢ်အီၤ ဒီးမၤတၢ်မၤဆူၣ်ထီၣ်အီၤ ခီဖျိတၢ်လ့တၢ်ပစီအံၤန့ၣ်လီၤ. ဘၣ်တၢ်လီၣ်ဖျါထီၣ်တၢ်နာ်အမ့ၢ်အတီန့ၣ်န့ၣ် Christian ခရံာ်ဖိအတၢ်အိၣ်မူန့ၣ်န့ၣ် ဘၣ်တၢ်လီၣ်ဖျါထီၣ် lifestyle နတၢ်အိၣ်မူအက့ၢ်အဂီၤလီၤ. Christian faith ခရံာ်ဖိအတၢ်စူၢ်တၢ်နာ်န့ၣ်န့ၣ် ဘၣ်တၢ်လီၣ်ဖျါထီၣ်လၢ နတၢ်ပၢၤတခါ နတၢ်ကတိၤအံၤန့ၣ်လီၤ. အခီပညီန့ၣ်န့ၣ် တၢ်လၢမ့ၣ်အူန့ၣ် ဆံးကိာ်ဖိဘၣ်ဆၣ်က့န့ၣ် မၤဟးဂီၤတၢ်သ့, နပျ့ၤန့ၣ် မ့ၢ်နာ်သက့ တၢ်ဖိဆံးကိာ်ဖိဘၣ်ဆၣ်က့န့ၣ်ဒီး မၤဟးဂီၤတၢ်သ့န့ၣ်လီၤ. တၢ်နာ်အမ့ၢ်အတီန့ၣ်န့ၣ် အဝဲသန့ၤထီၣ်သးလၢ နတၢ်အိၣ်မူအသကဲးပဝး, တၢ်အိၣ်မူအသကဲးပဝး လၢအိၣ်လၢနသးကံၢ်ပူၤအံၤန့ၣ်လီၤ. တၢ်လၢခံတမံၤအံၤန့ၣ်န့ၣ် ခရံာ်ဖိအတၢ်အိၣ်မူန့ၣ်န့ၣ် မ့ၢ်တၢ်လၢအိၣ်ခိးကွၢ်လၢ်ဝဲဒၣ် ပကစၢ်သးဘိယ့ၣ်ၡူးခရံာ် the Lord's coming အိၣ်ဒီးတၢ်ခိးကွၢ်လၢ်ကစၢ်ခရံာ် အိၣ်ဒီးတၢ်ထုကဖၣ်, အဆၢမုၢ်လၢ်တၢ်အတၢ်ထုကဖၣ်အံၤန့ၣ်လီၤ. တၢ်လံာ်စီဆှံတဘ့ၣ်အံၤ အခီပညီအတၢ်ကလုၢ်ထူအံၤန့ၣ်န့ၣ် မ့ၢ်ဝဲဒၣ်ဖဲ လံာ်ယၤကိာ်အဆၢဒိၣ် 1 အဆၢဖိ 22 လီၤ. ဒီးကဲထီၣ်ပှၤမၤတၢ်အကလုၢ်တက့ၢ်. တမ့ၢ်ဘၣ်ပှၤလီလီအသးဒီး ကဲထီၣ်ထဲပှၤနၢ်ဟူတၢ်ဧိၤန့ၣ်တဂ့ၤ. အခီပညီကစၢ်ယွၤအကလုၢ်ကထါ လၢပနၢ်ဟူအီၤန့ၣ် ပကဘၣ်ကဲထီၣ် doer ပှၤလၢအမၤတၢ်ကလုၢ် doer of the word အခီပညီန့ၣ် နနာ်ကစၢ်ယ့ၣ်ၡူးခရံာ်န့ၣ်န့ၣ် နကဘၣ်မ့ၢ်ပှၤလၢအမၤပိာ်ထွဲကစၢ်, သုတမ့ၢ်ပှၤလီလီၤအသးဒီး အထဲဒၣ် ပှၤလၢအနၢ်ဟူတၢ်အကလုၢ်တဂ့ၤ, ကဘၣ်မ့ၢ်ပှၤလၢအမၤတၢ်အကလုၢ်, ကဲထီၣ်ပှၤမၤတၢ်အကလုၢ်တက့ၢ်အံၤန့ၣ်လီၤ. လံာ်စီဆှံအတၢ်တိာ်အီၤန့ၣ်န့ၣ် လံာ်စီဆှံတဘ့ၣ်အတၢ်တိာ်အီၤန့ၣ်န့ၣ် မ့ၢ်ဒ်သိးကပာ်ဖျါထီၣ်ခရံာ်ဖိအတၢ်စူၢ်တၢ်နာ်, အဝဲအံၤန့ၣ်လီၣ်ဖျါထီၣ်အသးလၢ တၢ်အိၣ်မူအက့ၢ်အဂီၤအပူၤ, အဝဲအံၤန့ၣ်န့ၣ် ဒီးပာ်ဖျါထီၣ်သး တၢ်ဂ့ၤဒီးတၢ်အၢခံမံၤလီၤ. What is faith, what isn't. တၢ်နာ်စံးယၤန့ၣ်မနုၤလဲၣ်, တၢ်တနာ်စံးယၤန့ၣ်မနုၤလဲၣ်, ဒီးအပာ်ဖျါထီၣ်ဒၣ် ကစၢ်ယ့ၣ်ၡူးခရံာ်အတၢ်သိၣ်က့ၤသီက့ၤ လၢဘၣ်တၢ်မၤထွဲက့ၤအီၤလၢတၢ်အိၣ်ဖှိၣ်အပူၤဒ်လဲၣ်အံၤန့ၣ်လီၤ. ဒီး leadership lessons အီၤန့ၣ်န့ၣ် ဖဲအံၤန့ၣ် ပာ်ဖျါထီၣ်ဝဲဒၣ်တၢ်ဂ့ၢ်, တၢ်ဂ့ၢ်တၢ်ကျိၤသ့ၣ်တဖၣ်အီၤန့ၣ်န့ၣ် အဝဲအံၤန့ၣ် ပာ်ဖျါထီၣ်ဝဲဒၣ် ပှၤခရံာ်ဖိအတၢ်အိၣ်မူအသကဲးပဝးအဂ့ၢ်အကျိၤ, တုၤနကဲထီၣ်ပှၤခရံာ်ဖိန့ၣ်န့ၣ် နတဘၣ်မ့ၢ် ယဲ အါတက့ၢ်တဲန့ၣ်ယၤ စူၢ်လံာ်ဘျးထီ, စူၢ်လံာ်ဘျးထီန့ၣ်န့ၣ် နာ်တစဲးစဲး တနာ်တစဲးစဲး ဒ်န့ၣ်အသိး တုၤနကဲထီၣ်ပှၤခရံာ်ဖိန့ၣ်န့ၣ် နကဘၣ်မ့ၢ်ခရံာ်ဖိနီၢ်နီၢ် အဝဲန့ၣ် တၢ်ကွဲးအီၤန့ၣ်န့ၣ် အဝဲကွဲးတၢ်ဒ်န့ၣ်အသိးလီၤ. ဒ်နကဲထီၣ်ပှၤခရံာ်ဖိ နကဘၣ်မ့ၢ်ပှၤခရံာ်ဖိနီၢ်နီၢ်, နနၢ်ဟူတၢ်ကလုၢ် နကဘၣ်မ့ၢ်ပှၤလၢအမၤထွဲတၢ်အကလုၢ်နီၢ်နီၢ်လီၤ. ဒီးခံမံၤတမံၤအံၤန့ၣ်န့ၣ် balance, balance အခီပညီန့ၣ် နကဆံးကွၢ်စိကွၢ် နနၢ်ဟူတၢ်အကလုၢ်ဒ်လဲၣ် နမၤဒ်လဲၣ်, နနာ်ဒ်လဲၣ် နမၤဒ်လဲၣ်, အဝဲန့ၣ် balancing လီၤ. အခီပညီ နဘၣ်တၢ်လ့တၢ်ပစီဧါ, နမၤဆၢက့ၤတၢ်လ့တၢ်ပစီဒ်လဲၣ်. အခီပညီ နတၢ်နာ်အိၣ်ဧါ, နတၢ်နာ်အဖီခိၣ်န့ၣ် နမၤထွဲဧါ, အဝဲန့ၣ်န့ၣ် balancing. ဒီးခံခါတခါန့ၣ် တဲဒၣ်လၢ leadership lesson ခံခါတခါန့ၣ်မ့ၢ်ဝဲဒၣ် paradigms လီၤ. Paradigms န့ၣ် တၢ်ထံၣ်တၢ်မ့ၢ်တၢ်တီလီၤ. အခီပညီန့ၣ်န့ၣ် နမ့ၢ်အိၣ်ဒီး န paradigms လၢ အခီပညီန့ၣ်န့ၣ် အလီၤဆီလိာ်အသးအဃိသတးန့ၣ်န့ၣ်ဒီး အခီပညီန့ၣ်န့ၣ် နတၢ်အိၣ်မူန့ၣ် ကလီၤဆီလိာ်အသးလီၤ. နမ့ၢ်ထံၣ်ကစၢ်ယွၤအကလုၢ်ကထါ အိၣ်ဒီးတၢ်မ့ၢ်တၢ်တီန့ၣ်န့ၣ် အဝဲန paradigms န့ၣ်န့ၣ် ကဘၣ်မ့ၢ်ဒၣ် ဒ်ကစၢ်ယွၤအကလုၢ်ကထါအသိး နဘၣ်ပိာ်ထွဲ နဘၣ်မၤထွဲ အံၤန့ၣ်လီၤ. အဝဲ paradigms ဒီးလၢခံတခါန့ၣ် အဝဲပာ်ဖျါထီၣ်ဒၣ်လၢ status and status မ့တမ့ၢ် prestige, prestige န့ၣ် နတၢ်အိၣ်မူန့ၣ်န့ၣ် ကဘၣ်အိၣ်ဒီးအလုၢ်အပှ့ၤအသကဲးပဝး, အဝဲန့ၣ်န့ၣ် နမ့ၢ်ကဲထီၣ်ခိၣ်နၢ်တဂၤန့ၣ်န့ၣ် နကဘၣ်မ့ၢ်ခိၣ်နၢ်လၢအအိၣ်ဒီးအလုၢ်အပှ့ၤ, နမ့ၢ်ကဲထီၣ်ပှၤခရံာ်ဖိတဂၤန့ၣ်န့ၣ် အဝဲနကဘၣ်အိၣ်ဒီးခရံာ်ဖိအလုၢ်အပှ့ၤ, နမ့ၢ်အိၣ်ဒီးတၢ်နၢ်ဟူကစၢ်ယွၤအကလုၢ်ကထါန့ၣ် နကဘၣ်အိၣ်မူ အိၣ်ဒီးအလုၢ်အပှ့ၤ န prestige န့ၣ် ကဘၣ်အိၣ်ဝဲဒၣ် နကဲသရၣ်, နကဲမိၢ်ပၢ်, နကဲပှၤသးပှၢ်, ဒီးလၢပှၤသးပှၢ်အလီၢ်န့ၣ် ပှၤပာ်ကဲနၤသ့ဧါ, အခီပညီန့ၣ် အဝဲဆၢန့ၣ်န့ၣ် သိၣ်လိဝဲဒၣ် အဝဲတၢ်မၤလိလွံၢ်ခါတခါ, ဒီးယဲၢ်ခါတခါန့ၣ် အဝဲမ့ၢ်ဝဲဒၣ် communication လီၤ. Communication စံးန့ၣ် နတၢ်ဘၣ်ထွဲလိာ်နသးဒီးပှၤဂၤ, အဝဲခိၣ်နၢ်န့ၣ် ကဘၣ်သ့ပၢၤအပျ့ၤ, ကဘၣ်သ့ပၢၤအပျ့ၤ ပၢၤအထးခိၣ်, ကစံးတၢ်ကတိၤတၢ် တၢ်လၢအမ့ၢ်အတီ တၢ်လၢတမ့ၢ် တၢ်လၢကမၤဂ့ၤတၢ် ကမၤဟးဂီၤတၢ် အဝဲဆၢန့ၣ် communication နတၢ် communication အဃိနကဲခိၣ်ကဲနၢ်န့ၣ် နတၢ်ဘၣ်ထွဲလိာ်နသးမ့ၢ်ဂ့ၤအဃိသတးန့ၣ်န့ၣ် အခီပညီန့ၣ်န့ၣ် ပှၤကအဲၣ်နၤကွံနၤ ပှၤကသူၣ်အိၣ်သးအိၣ်နၤ ပှၤကအဲၣ်ဒိးဟဲရ့ဒီးနၤ, နကဲခိၣ်ကဲနၢ်ဒီး အခီပှၤရ့လိာ်နသးဒီးနၤတသ့, ပှၤရ့လိာ်နသးဒီးနၤတဘူၣ်, ပှၤတအဲၣ်ဒိးရ့လိာ်နသးဒီးနၤ, ပှၤမ့ၢ်ထံၣ်နၤဒီး ပှၤတဲ နကက့ၤစံးလဲၣ်. အါဘျီန့ၣ် ပမ့ၢ်လဲၤဆူ ဒူသဝီဒီး ပၢ်နကက့ၤစံးလဲၣ်. အဝဲန့ၣ်န့ၣ် ပှၤတအဲၣ်ဒိးရ့ဒီးနၤ, ပှၤမ့ၢ်ထံၣ်နၤ ပှၤတဲ ပၢ် နကက့ၤစံးလဲၣ်, နဟဲအိၣ်သကိးပှၤ ဟဲမံသကိးပှၤ ဒီးဒ်န့ၣ်စ့ၢ်ဝဲန့ၣ် အဝဲန့ၣ်ပာ်ဖျါထီၣ်ခိၣ်နၢ်အ communication န့ၣ်ဂ့ၤ, ပှၤကအဲၣ်ဒိးသူၣ်စူၤသးဂဲၤ အဲၣ်ဒိးစံး အဲၣ်ဒိးကတိၤတၢ်ဒီးနၤ ရ့လိာ်သးဒီးနၤ ပိာ်သကိးပီသကိးနံၤသကိး ဒီးအခီပညီသူၣ်စူၤသးဂဲၤ သူၣ်ခုသးခုအဝဲန့ၣ် နဘၣ်ပၢၤနပျ့ၤဒီးန communication န့ၣ် ကဘၣ်ဂ့ၤဝဲဒၣ်. ဒီး leadership lessons ဃုဂၤတခါန့ၣ် spiritual warfare အခီပညီန့ၣ် သုးဘူးနသးဆူယွၤအအိၣ်တက့ၢ်, မၤကဆှီနစုတက့ၢ်, အဃိ ကစၢ်ယွၤကသုးဘူးသးဆူနအိၣ်လီၤ. အခီပညီန့ၣ် အခီပညီန့ၣ်မ့ၢ်မုၣ်ကီၤလံၢ်န့ၣ်န့ၣ် ဟီထီၣ်ကွံာ်မုၣ်ကီၤလံၢ်တက့ၢ်, အဝဲန့ၣ် spiritual warfare အဝဲန့ၣ်သိၣ်လိပှၤ နမ့ၢ်တဟီထီၣ်ကွံာ် မုၣ်ကီၤလံၢ်တၢ်အၢတၢ်သီအဃိသတးန့ၣ်န့ၣ်ဒီး အခီပညီတၢ်အၢတၢ်သီန့ၣ် ကအိၣ်ဘူးဒီးနၤ တနဲၣ်နဲၣ်လီၤ. ဒ်သိး Father Muller အဝဲဒၣ်လဲၤမၤတၢ်သးခုကစီၣ်လၢကစၢၢ်ခံကလိလိလၢနၤဂၤဒီးဝးဒီးကစၢၢ်န့ၣ်ထီၣ် ကစၢၢ်ယဲန့ၣ်နထီၣ် နလီၤဘှံးလီၤဘှံး နဆိကမိၣ်သးကတၢၢ်တုၤဒၣ်ကလီၤလီၤ တလီၤနီၤ ထီၣ်ဒၣ်တနဲၣ်နဲၣ် နထီၣ်ထီၣ်ဒီး Father Muller တဲဒၣ် တၢ်ထီၣ်ကစၢၢ်ဒီးတၢ်လီၤဘှံးဒီးတၢ်ဆ့ၣ်နီၤအိၣ် ဒီးတၢ်ဆိကမိၣ်ထီၣ် တၢ်ဆိကမိၣ်ထီၣ် တၢ်ဆိကမိၣ် Muller မတၤမၢနဟဲဖဲအံၤလဲၣ်. နမၤတၢ်သးခုကစီၣ် နအိၣ်လၢဝ့ၢ်ညါပူၤ အခီပညီန့ၣ် နလဲၤဘူၣ်သကိးဘါသကိးတၢ် နလဲၤဒၣ်လၢသိလ့ၣ်ဖိတၢ်ဖိသူၣ်ဝံၣ်သးဆၢ အခဲအံၤနဟဲဒီးနလီၤဘှံးလီၤတီၤ ဟူးတန့ၢ်ဝးတကဲ ဒ်န့ၣ်စ့ၢ်န့ၣ် လီၤဘှံးလီၤတီၤကဲၣ်ဆိးဒီး အဝဲဒၣ်ဆိကမိၣ်တၢ်ဒ်န့ၣ်အဃိဒီး Father Muller တဲဒၣ် ဂဲၤဆၢထၢၣ်တဘျီဝဲဒၣ် မုၣ်ကီၤလံၢ် ဟးထီၣ်ကွံာ် အဝဲဘၣ်ဟီထီၣ်ကွံာ်မုၣ်ကီၤလံၢ် ဒ်န့ၣ်အသိးန့ၣ် အခီပညီန့ၣ် မုၣ်ကီၤလံၢ်န့ၣ် နဘၣ်ဟီထီၣ်ကွံာ် တၢ်အၢတၢ်သီ အခီပညီတၢ်လီၤဘှံးလီၤတီၤ တၢ်လၢအကမၤတမုာ်သူၣ်မုာ်သးနၤယဲန့ၣ် အသုတအိၣ်တဂ့ၤ အဝဲန့ၣ် spiritual warfare လီၤ. ဒီး leadership lesson နွံခါတခါန့ၣ် တဲဒၣ်လၢ prayer of faith အခီပညီ နဘၣ်ဘါထုကဖၣ်တၢ် အိၣ်ဒီးတၢ်နာ်နီၢ်နီၢ်လီၤ. ဒ်နဘါထုကဖၣ်တၢ်ဒီး နာ်လၢတၢ်ကကဲထီၣ်အသး တၢ်ကမၤအသး ဝံၤဒီး leadership lesson ဃိးခါတခါန့ၣ် leaders healing prayer အခီပညီန့ၣ် နဘၣ်ဘါထုကဖၣ်တၢ်လီၤ. နဘၣ်ဘါထုကဖၣ်တၢ်လၢတၢ်ကဘျိၣ်က့ၤဘျါက့ၤအဂီၢ် အခီပညီတၢ်ယီၤဃ့ဧါ အဝဲပာ်ဖျါထီၣ်ဝဲဒၣ် နဘၣ်ဘါထုကဖၣ်တၢ် ဒ်သိးတၢ်ကဟဲဆူၣ်ထီၣ် ဒီးအခီပညီဒူၣ်ဖိထၢဖိ ဘၣ်ဆူးဘၣ်ဆါ အဝဲအံၤန့ၣ်န့ၣ် အဝဲခိၣ်နၢ်အမူဒါသ့ၣ်တဖၣ်အံၤန့ၣ်လီၤ. ဒီးလၢခံကတၢၢ်န့ၣ်န့ၣ် အဝဲန့ၣ်န့ၣ် accountability လီၤ. အခီပညီ function တၢ်လၢခိၣ်နၢ်န့ၣ် ပှၤကဘၣ်သ့နာ်န့ၢ်အီၤ လၢအတၢ်အိၣ်မူ အတၢ်ဖံးတၢ်မၤ အတၢ်စံးတၢ်ကတိၤ နနာ်တၢ်ဒီးနမၤတၢ် အဝဲနမ့ၢ်နာ်တၢ် နမ့ၢ်မၤတၢ် နမၤတၢ်ဒီးနနာ်တၢ် အဝဲန့ၣ် accountability တၢ်သ့နာ်န့ၢ်အီၤ လၢတၢ်ဖံးတၢ်မၤခဲလၢာ်သ့ၣ်တဖၣ်အပူၤဒီး အခီပညီန့ၣ် အဝဲန့ၣ်ကကဲထီၣ်ခိၣ်နၢ်လုၢ်ဒိၣ်ပှ့ၤဒိၣ် ဒ်လံာ်ယၤကိာ်ပာ်ဖျါထီၣ်ဝဲအသိးလီၤ. ဃ့ယွၤတၢ်ဆိၣ်ဂ့ၤ ပၢ်စီဆှံဧၢ, ပစံးဘျုးက့ၤနၤလီၤ. ခိၣ်နၢ်ကဘၣ်မ့ၢ်တၢ်ဒ်လဲၣ်. ပှၤခရံာ်ဖိသ့ၣ်တဖၣ်အံၤကဘၣ်အိၣ်မူဒ်လဲၣ်. အဝဲလံာ်ယၤကိာ်သိၣ်လိပှၤလီၤ. တၢ်တစဲးဖိန့ၣ်န့ၣ် မၤဟးဂီၤတၢ်သ့အါမးလီၤ. ပ communication ပတၢ်ရ့လိာ်ဘၣ်ထွဲလိာ်သကိးပသး, ပတၢ်မၤဘျါလိာ်သကိးပသး, ပတၢ်ဟီထီၣ်ကွံာ်တၢ်အၢတၢ်သီ, ပတၢ်ကွၢ်ဆၢၣ်မဲာ် တၢ်လ့တၢ်ပစီအပူၤ, ဒီးပတၢ်နၢ်ဟူကစၢ်ယွၤအကလုၢ်ကထါညါပူၤန့ၣ်ဒီး, ပကအိၣ်မူတီတီလိၤလိၤဒ်ပတၢ်နၢ်ဟူဒီး ပကကဲထီၣ်ပှၤမၤတၢ်အကလုၢ်ကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤပှၤလၢခရံာ်ကစၢ်မံၤအဃိတက့ၢ်, ပၢ်ယွၤဧၢ, အၤမ့ၣ်.